ဂီၤနံၤဟါလၢအဂ့ၤ ကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤလံ 29 သီနီၤ 2025 နံၣ်န့ၣ် ကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲပၠးတၢ်ကစီၣ်ခိၣ်တီအိၣ်ဝဲသၢထံၣ်နီၤ. တၢနံၣ်သုးက့သၢနီၤ, လၢတနံၤဃီအတီၢ်ပူၤနီၤ, ဒုၣ်ဒါခးလီၤဝဲကျိဖးဒိၣ် 274 ဖျၢၣ်နီၤ, ဒီးကဘီယူၤန့ၣ် ဟဲခးလီၤတၢ်ဒ် တလးမ့ၣ်ပိၢ်ဖးဒိၣ်ဃုဖျၢၣ် တၢ်ကစီၣ်ပာ်ဖျါနီၤ. ဒီးခံဘိတဘိန့ၣ် ကၠီၣ်တဲၣ်ဒီး Cambodia နီၤ ပတုာ်ကွံာ်ဝဲတၢ်ခးလံနီၤ တၢ်ကစီၣ်ပာ်ဖျါ. ဘၣ်ဆၣ်သနာ်က့ တၢ်ကစီၣ်န့ၣ် တဂီၤတနံၤညါကွဲးထး ကွဲးထးဝဲဒၣ်လၢ Cambodia န့ၣ် အဝဲဒၣ်တမၤထီၣ်ဝဲအတၢ်ပတုာ်တၢ်ခးဘၣ်နီၤ, တဂီၤညါန့ၣ် ခးလိာ်သးဒ်န့ၣ် တၢ်ကစီၣ်ပာ်ဖျါတၢ်နီၤ. ဒီးမ့ၢ်အီၤလဲၣ် ကိးဝဲဒၣ်တၢ်အိၣ်ဖှိၣ်ဒီးနီၤ, ဆူမဲာ်ညါ 6 လါန့ၣ် ကမၤဝဲတၢ်ဃုထၢနီၤ, တၢ်ကစီၣ်ပာ်ဖျါနီၤ. တၢ်ကစီၣ်သ့ၣ်တဖၣ်န့ၣ် ကြၢးသ့ၣ်ညါ တၢ်ကစီၣ်လၢအရေးကြီးနီၤ. မ့ၢ်အီၤလဲၣ်န့ၣ် မၤဝဲတဃုာ်တဃုာ်တဃုာ်န့ၣ် ဒ်တၢ်ပညိၣ်ပာ်ဝဲန့ၣ် အကမၤရွေးကောက်ပွဲန့ၣ် ကမၤဝဲလီၤမးနီၤ. ကန့ၣ်အသိးန့ၣ် တၢ်ကဆီတလဲသးကအိၣ်လီၤ. ယကတဲဆိလၢသုးက့သၢန့ၣ်, သုးက့သၢန့ၣ် ပူၤတ့ၢ်ကွံာ် ပှၤထီၣ်သ့န့ၣ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်ပူၤနီၤ, ဝ့ၢ်အလီၢ်ခံန့ၣ် အဝဲတနံၤဃီတၢ်တနံၤန့ၣ် ခးတပျုၢ်တပျီၤကျိဖးဒိၣ်လၢဒူသဝီပူၤ အိၣ်ဝဲအါဂီၢ်နီၤ. တၢ်ကစီၣ်ထီၣ်က့ၤပိာ်ထွဲပာ်ဖျါဝဲနီၤ. တဲဝဲဒၣ်တနံၤဃီအတီၢ်ပူၤနီၤ သုးမီၤစိရိၤခးလီၤဝဲကျိဖးဒိၣ်အချံ 274 ဖျၢၣ်န့ၣ် ဟဲတ့ၢ်လီၤမ့ၣ်ပိၢ်ဖးဒိၣ်ဃုဖျၢၣ်လၢကဘီယူၤဒီးနီၤ, ခးသံကွံာ်ဝဲဒၣ်ကမျၢၢ်ဖိတဂၤလၢတၢ်ကမၣ်တအိၣ်ဘၣ်နီၤ တၢ်ကစီၣ်ပာ်ဖျါဝဲဒၣ်နီၤ. ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ်နီၤ, မူကီၢ်ဆၣ်အပူၤဖဲ 2025 နံၣ် လါယူၤလံ 25 သီတနံၤဃီအတီၢ်ပူၤန့ၣ် သုးမီၤစိရိၤ တၢ်ခးပနီၣ်ဆူကမျၢၢ်ဖိဒူသဝီပူၤ ခးလီၤဝဲဒၣ်ကျိဒိၣ်အချံနီၤ 274 ဖျၢၣ်ဒီးနီၤ ဟဲတ့ၢ်လီၤမ့ၣ်ပိၢ်ဃုဖျၢၣ်န့ၣ်လီၤ. လၢန့ၣ်အမဲာ်ညါ ဖဲတလါအံၤ လါယူၤလံ 27 သီန့ၣ်စ့ၢ်ကီးနီၤ မၤသံကွံာ်ဝဲဒၣ်ကမျၢၢ်ဖိတဂၤ လၢတၢ်ကမၣ်တအိၣ်ဘၣ်န့ၣ်လီၤ. ဖဲ 2025 နံၣ် လါယူၤလံ 25 သီ သုးမီၤစိရိၤခးလီၤဝဲကျိဖးဒိၣ်အချံလၢ အလီၤတဲာ်ဝဲဒၣ်ဆူ အညါဆူၣ်သဝီ 62 ဖျၢၣ်နီၤ, ဒီးယ့ဒၣ်ကိသဝီဒီးနီၤ, နီၣ်ကိသဝီအဘၢၣ်စၢၤန့ၣ် 52 ဖျၢၣ်နီၤ, ကညီထံလီၤဃံၣ်နီၤ ယ့လဲကယဲၢ်နီၤ, ဒီးပယီၤထံလီၤဃံၣ်လၢယ့လဲဗမာဒီး သဝီကျါန့ၣ် အဝဲဒၣ် အခီပညီကွဲးကန့ၣ် ပယီၤသဝီဒီးပှၤကညီသဝီန့ၣ်နီၤ, သဝီလီၤဃံၣ်မးကွဲးဒၣ်နီၤ ယ့လဲ သဝီခံဖျၢၣ်န့ၣ် ခးဝဲဒၣ် 21 ဖျၢၣ်နီၤ, ဒီးလၢ မုၢ်ထီၣ်တီၤဆူၣ်နီၤ, သဝီမုၢ်နုာ်တီၤဆူၣ်သဝီ, သဝီခံဖျၢၣ်န့ၣ် ခးလီၤဝဲဒၣ် 31 ဖျၢၣ်နီၤ, လၢမယါစဲးလ့သဝီနာ်က့န့ၣ်, မယါစဲးလ့သဝီဒီး နိၣ်တီတၢ်နီၤ, နိၣ်တီတၢ်သဝီအဘၢၣ်စၢၤန့ၣ် 28 ဖျၢၣ်နီၤ, ဒီးလဲၤပၣ်သဝီန့ၣ် 32 ဖျၢၣ်နီၤ, လၢ ကၠံစဲးန့ၣ် ကၠံစဲးသဝီဒီး ဒိတိၣ်သဝီအဘၢၣ်စၢၤန့ၣ် 18 ဖျၢၣ်ဒီး ငထွ့ဆူၣ်တဒၣ်, ငထွ့ဆူၣ်သဝီ ပှၤကညီကိးလၢဟီၣ်ခိၣ်ဂီၤတဒၣ်, ငထွ့ဆူၣ်သဝီန့ၣ် 22 ဖျၢၣ်နီၤ, ဒီးလၢကယံာ်မၠဲၣ်ယဲသဝီနီၤ, ကယံာ်မၠဲၣ်ယဲသဝီဒီး ဗမာမၠဲၣ်ယဲသဝီန့ၣ် ဃိးဖျၢၣ် ခဲလၢာ်န့ၣ် အိၣ်ဝဲဒၣ် 274 ဖျၢၣ်န့ၣ်လီၤ. လၢသုးက့သၢတပၤ ပှၤဟံၣ်သဝီကျါမံၤကိးယၤတဘၣ်နီၤ, အိၣ်ဒီးကယံာ်ဗမာနီၤ, ကယံာ်တီၤဆူၣ် ဗမာတီၤဆူၣ်, ကယံာ်မၠဲၣ်ယဲ ဗမာမၠဲၣ်ယဲ, တၢ်န့ၣ် ကိးဘၣ်နီတဘျီ ကိးတဘၣ်ဘၣ်နီၤ, လဲၤတုၤနီတဘျီဘၣ်နီၤ, အသုးက့သၢလီၢ်ကဝီၤဖဲ မူကီၢ်ဆၣ်ပူၤနီၤ, ဒုၣ်ဒါသုးမီၤစိရိၤန့ၣ် ဖဲတနံၤဃီန့ၣ် ခးလီၤကျိဖးဒိၣ် 274 ဖျၢၣ်နီၤ, ဒီးတကးဒံးဘၣ်နီၤ သုးမီၤစိရိၤန့ၣ် ဟဲတ့ၢ်လီၤဒီးကဘီယူၤမ့ၣ်ပိၢ်ဖးဒိၣ်န့ၣ်ဖဲ ဃီထူရိန့ၣ် အိၣ်မ့ၢ်ဆူၣ်သဝီနီၤ, ဒီးဖံထံပူၤလူၢ်ယ့ဒ့ကိ သဝီဘၢၣ်စၢၤန့ၣ်ခံဖျၢၣ်ဒၣ်, ဒီးလဲၤပၣ်သဝီပူၤန့ၣ်ခံဖျၢၣ်နီၤ, ငနွါစဲအံၤန့ၣ်သဝီန့ၣ်, ငနွါစဲသဝီဒီးအညါဆူၣ် သဝီအဘၢၣ်စၢၤန့ၣ် ဟဲလီၤတဲာ်ဝဲဒၣ်ခံဖျၢၣ် ခဲလၢာ်ဃုဖျၢၣ်န့ၣ်လီၤနီၤ. ဒီးလၢန့ၣ်အမဲာ်ညါဖဲ 2025 လါယူၤလံ 27 သီနံၤန့ၣ် သုးမီၤစိရိၤန့ၣ် ခီၣ်သုးရ့ၣ် ခလရ 60 နီၤ တၢ်တီခိၣ်ရိၣ်မဲအီၤဖီလာ် ကမျၢၢ်သုး ပြည်သူ့စစ် နီၤ, သုးဖိတဂၤန့ၣ် ခးသံကွံာ်ဝဲဒၣ် ကမျၢၢ်ဖိလၢအမ့ၢ်ဝဲဒၣ် ကိးတ့ၢ်ကိၣ်နီၤ, လၢတၢ်ကမၣ်တအိၣ်ဘၣ်တဂၤန့ၣ်လီၤ. တၢ်ကစီၣ်လၢသုးက့သၢတၢ်အိၣ်သးပာ်ဖျါနီၤ ဖဲပှၤထီၣ်သ့ၣ်ညါမၤဒုၣ်ဒါသုးမီၤစိရိၤသုးကလၢၤခံဖျၢၣ်နီၤ, ဘျီန့ၣ် ဒုၣ်ဒါသုးမီၤစိရိၤတနံၤအံၤန့ၣ် ခးတပျုၢ်တပျီၤကျိဖးဒိၣ်လၢဒူသဝီပူၤလၢသဝီလၢပကိးမံၤကိၣ်နီၤ, ခဲလၢာ်န့ၣ်အိၣ်ဝဲဒၣ် 275 ဖျၢၣ်နီၤ, 274 ဖျၢၣ်, ဒီးကဘီယူၤဟဲခးလီၤတၢ်မ့ၣ်ပိၢ်ဖးဒိၣ်န့ၣ် ဃုဖျၢၣ်, တဘျီဒီး ဖဲ 27 သီန့ၣ် နတဲ ပြည်သူ့စစ် တဂၤန့ၣ် ခးသံဒၣ်ဝဲကမျၢၢ်ဖိလၢအမံၤလၢကိးတ့ၢ်ကိးတဂၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တဘျီ ယကစးတဲဘၣ်ဃးလၢ တၢ်ပတုာ်တၢ်ခးနီၤ လၢဝဲဒၣ်ကီၢ်ကၠီၣ်တဲၣ်ဒီး ကီၢ်ကၠီၣ်တဲၣ်ဒီး Cambodia မးနီၤ. ကီၢ်ကၠီၣ်တဲၣ်ဒီးကီၢ် Cambodia နီၤ ဖဲမုၢ်နၤန့ၣ် စးထီၣ်မုၢ်နၤ 12 နၣ်ရံၣ်အဆၢကတီၢ်န့ၣ် ပတုာ်ဝဲတၢ်ခးန့ၣ်နီၤ အတၢ်သးလီၤပလိာ်သးန့ၣ် မၤဝဲဒၣ်တၢ်အိၣ်ဖှိၣ်ဖဲ လၢ Malaysia ကီၢ်မးနီၤ Malaysia ကီၢ်တၢ်ကစီၣ်ပှၤကလုာ်သန့ပာ်ဖျါဝဲဒၣ်န့ၣ်လီၤနီၤ. Malaysia အကီၢ်ခိၣ်ဃီန့ၣ် မံၤဝဲဒၣ်လၢ Anwar Ibrahim မးနီၤ အဝဲန့ၣ် နုာ်လီၤဝဲဒၣ်ပၢၢ်ဆၢကျဲန့ၣ်မးနီၤ ကဲဝဲကၠီၤသလိၣ်ပၢ်အဃိန့ၣ် မ့မ့ၢ်လၢကီၢ်ကၠီၣ်တဲၣ်ပှၤန့ၣ် ဟဲဝဲဒၣ် ကီၢ်ခိၣ်တတြိာ်မးနီၤ ထန်းယံၤဝံၤကၠိ အဝဲဒၣ် အကီၢ်ခိၣ်ခၢၣ်စးခံဂၤတဂၤ ဟဲတဂၤနီၤ လၢ Cambodia ဟီန့ၣ် Cambodia အကီၢ်ခိၣ်န့ၣ် လၢ Cambodia ကီၢ်ခိၣ်န့ၣ် မ့ၢ်ယၤယံၤမးနီၤ Cambodia ကီၢ်ခိၣ်တဂၤ ဒီးကီၢ်ကၠီၣ်တဲၣ်အဝဲဒၣ်ယၤယံၤကီၢ်ခိၣ်တဂၤ ဟဲဝဲဒၣ်ခံဂၤန့ၣ် ဟဲထံၣ်လိာ်သးဖဲကီၢ် Malaysia ကီၢ်န့ၣ်နီၤ ဟဲမၤအိၣ်တကိးတဲတကိးလိာ်သးလၢကပတုာ်ဝဲတၢ်ခးန့ၣ် စးထီၣ်ဝဲမုၢ်နၤဖဲ12 နၣ်ရံၣ်နီၤ ဖဲမုၢ်နၤန့ၣ် ပတုာ်ဝဲလံနီၤ ဒီးလၢပှၤဟဲထီၣ်တၢ်အိၣ်ဖှိၣ်လၢန့ၣ် ပၣ်ဃုာ်ဝဲဒၣ်ကီၢ်အမဲရကၤ ကီၢ်အမဲရကၤတြူာ်နီၤ အပှၤဘၣ်မၤမူဝဲဒၣ်သ့ၣ်တဖၣ်န့ၣ် ဟဲထီၣ်ကနၣ်ဝဲတၢ်အိၣ်ဖှိၣ်နီၤ ဟဲဃုသ့ၣ်ညါဝဲမးနီၤ ပာ်ဖျါဝဲဒၣ်အသိးန့ၣ် ပသ့ၣ်ညါဘၣ်န့ၣ်လီၤနီၤ တၢ်ထံၣ်လိာ်သကိးသးန့ၣ် ခံခီခံကပၤန့ၣ် တဖဲမုၢ်နၤန့ၣ် အဝဲဒၣ်စးထီၣ်ဝဲတၢ်ပတုာ်တၢ်ခးမးနီၤ တၢ်သးလီၤပလိာ်လိာ်သးဒီးပတုာ်ဝဲတၢ်ခးန့ၣ်နီၤ တဘျီ ဒီးတသီခံသီလီၤန့ၣ် လၢသုးတၢ်မဲာ်ညါလၢကီၢ်ဆၢသ့ၣ်တဖၣ်သုးခိၣ်သုးနၢ်ဖဲန့ၣ် ကဘၣ်ထံၣ်အိၣ်သကိးလိာ်အသးနီၤ ဒီးအဝဲဒၣ် committee သ့ၣ်တဖၣ်န့ၣ် ကစဲးမၤဝဲဒၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ လၢ Cambodia ကီၢ်ကၠီၣ်တဲၣ်ကီၢ် Cambodia န့ၣ် စးထီၣ်တၢ်ဒုးဝဲဒၣ်ခးတၢ်ခးသးန့ၣ် ခဲလၢာ်လါယူၤလံ 24 သီမးနီၤ 24 သီတလၢမၤနၤန့ၣ် ပှဲၤထီၣ်ဝဲဒၣ်ယဲၢ်သီကတီၢ်ကိးပူၤန့ၣ်ဘျီဒီး ပတုာ်ဝဲတၢ်ခးန့ၣ် ခီပညီပတုာ်တၢ်ခးန့ၣ် ခီဖျိတၢ်ဝဲဆီၣ်သနံးအလၢ တြူာ်ကပာ်က့ၤနီၤ ကီၢ်အမဲရကၤကပာ်က့ၤ အနီၢ်ကီၢ်န့ၣ် တၢ်ဆီၣ်သနံးအဒိလၢကီၢ်အမဲရကၤနီၤ ဆီၣ်သနံးဝဲဒၣ်ထံကီၢ်ခံဘ့ၣ်လီၤနီၤ ကီၢ်ကၠီၣ်တဲၣ်ဒီးဆီၣ်သနံးဝဲက့ၤနီၤ ကီၢ် Cambodia ဒီးဆီၣ်သနံးဝဲက့ၤ အဘၣ်နုၤလဲၣ်တဲဝဲဒၣ် တၢ်တအါသီလီၤမး ခူသူၣ်မဲာ်ညါလွံၢ်သီယဲၢ်သီန့ၣ် အဝဲဒၣ် ကီၢ်အမဲရကၤန့ၣ် အဝဲဒၣ်ကမၤဝဲဒၣ် တၢ်အၢၣ်လီၤလိာ်သးမးနီၤ ဘၣ်ဃးလၢတၢ်ကူၣ်လဲၤမၤကၤနီၤ အဝဲဒၣ် စံးဘှါအံၤသ့ၣ်တဖၣ်န့ၣ် အဝဲ က ထိလဲၤမူလဲၤမၤမးနီၤ ကပှ့ၤတၢ်ဖိတၢ်လံၤလၢကီၢ်ကၠီၣ်တဲၣ် ကပှ့ၤလၢအဝဲဒၣ် Cambodia အကီၢ်က့ၤ ဒ်သိးန့ၣ် အဝဲသ့ၣ်န့ၣ် မ့ၢ်ဒုးတၢ်ယၤဒီးန့ၣ် အဝဲဒၣ်ကီၢ်အမဲရကၤဝဲဒၣ် Donald Trump န့ၣ် တကနၣ်ဃုာ်ဘၣ်နီၤ တမၤစံးဘှါယံၤဒီး အဝဲဒၣ်ကီၢ်ကၠီၣ်တဲၣ်န့ၣ် တၢ်ဘၣ်ယိၣ်ညါအဃိန့ၣ် အဝဲသ့ၣ်ထံကီၢ်ခံဘ့ၣ်လဲၣ်န့ၣ် တၢ်ဘၣ်ယိၣ်ဘၣ်ဘၣ်အဃိန့ၣ်ဒီး အဝဲ ပှၤဆီၣ်သနံးအီၤဒီး အဝဲကဘၣ်တူၢ်လိာ်ဝဲဒီး ကပတုာ်ဝဲတၢ်ခးမးနီၤ နကပတုာ်တၢ်ခးဒီးဂ့ၤမးနီၤ ဘၣ်ဆၣ်သနာ်က့တဲလၢအဂ့ၤန့ၣ် ပတုာ်တၢ်ခးတဲမနၤနီၤ မုၢ်ဂီၤတဂီၤညါအံၤန့ၣ် တၢ်ကစီၣ်လၢယိၤတၢ်ကစီၣ်န့ၣ် ဟဲလီၤလံနီၤ Cambodia န့ၣ် ခးလီၤလံတၢ် ခးလီၤဝဲဒၣ်န့ၣ်လံ တၢ်မ့ၢ်ယိၤန့ၣ် တခးဆၢဝဲဒံးဘၣ် ဘၣ်နၤလဲၣ် ပျဲခးဘၣ်ဆၢဝဲမး တၢ်မၤတၢ်မ့ၢ်အါတလၢဒီး ကခးဆၢမးလၢ ကစၢ် တၢ်ဒီသဒၢလီၤသးထံကီၢ်အဂီၢ်န့ၣ် ကခးဆၢဝဲဒၣ်ဃီ တၢ်မၤခါန့ၣ် တခးမးယိၤန့ၣ် မ့မ့ၢ်လၢ Cambodia န့ၣ် တၢ်ခးလံမး နတၢ်ကစီၣ်န့ၣ် အကိးညါန့ၣ်မးနီၤ နတၢ်ကစီၣ်ယလူၤကွီၢ်လၢ comment ခီဒုးတဲဝဲဒၣ် တနၢ်ဟူကျိသီၣ်ယဲဘၣ်မးနီၤ Cambodia တၢ်တခးယဲဘၣ် ပှၤကွဲးယဲန့ၣ် အိၣ်တဖုလၢ comment ခီန့ၣ် မ့ၢ်တၢ်ကစီၣ်ဟးထီၣ်ဃီဒုးတဲဝဲဒၣ်လၢ အဝဲ Cambodia န့ၣ် စးထီၣ်ခးဆိထီၣ်တၢ်လံတၢ် ကသ့ၣ်နခိၣ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် မ့ၢ်ဒုးလိာ်သးဒီး တၢ်ကူၣ်လဲၤမၤကၤစ့ၢ်ကီးန့ၣ် ဘၣ်ဒိဘၣ်ထံးကီၢ်ခံဘ့ၣ်လၢၤမးနီၤ အအံၤန့ၣ်နီၢ်နီၢ် နွံလါဘဲလၢဃိးလါဘဲ ဃိးလါဘဲတလီၤတဝၢ် ဘူးထီၣ်လၢကလၢာ်န့ၣ် အဝဲဃၢမံၤတံၢ်န့ၣ် ပှၤကစးထီၣ်မၤမးနီၤ ဒီးပှၤဃၢမံၤတံၢ်သရူးမးနီၤ အထံအကီၢ်မ့ၢ်တၢ်ဒုးတၢ်ယၤမူယါန့ၣ် သရူးမ့ၢ်တဟံးထီၣ်တၢ်ဘၣ်န့ၣ်ယါ တနံၣ်ညါန့ၣ် ဆါဘၣ်ဃၢမံၤတံၢ်လၢၤဘၣ်နီၤ အဝဲန့ၣ်လီၤတံၢ်ကျါဃၢမံၤတံၢ်နာ်က့ နဆိကမိၣ်ဆံးသ့ဘၣ် ဃၢမံၤတံၢ်န့ၣ် တနံၣ်န့ၣ် နကျိၣ်န့ၣ်စ့တစှၤဘၣ်နီၤ တနံၤထီၣ်ပူၤန့ၣ် နဆါတဘၣ်ဒဲးန့ၣ် တနံၤန့ၣ် က့နုာ်လီၤလၢကွဲၢ်လၢကွဲၢ်တကး အဝဲဒၣ်ထံကီၢ်ဒီဘ့ၣ်န့ၣ် ကွဲၢ်လိတဲဝဲလဲၣ် ထဲပဆါတဂၤတနံၤန့ၣ် က့ခံကလီၢ်သၢကလီၢ်န့ၣ် ဆါန့ၢ်ကိးမုၢ်နံၤန့ၣ်နီၤ က့ဖးညါန့ၣ် ပှၤတရူးမ့ၢ်တပှဲၤန့ၣ် ကစၢ်လဲၤဟံးဘံလဲၣ် မၤသးပှ့ၤနၤလဲၣ် တၢ်ဃၢမံၤတံၢ်လီၤပှၢ်ပူၤ တၢ်န့ၣ် ပှၤပှ့ၤလၢပှၤလိၣ်ဘၣ်ဝဲလၢအစ့ဘၣ်ဒီးမးနီၤ တၢ်လၢတရူးန့ၣ် အဝဲသ့ၣ်တဲတၢ်ခါန့ၣ် အတၢ်အီၣ်လီၤဃၢမံၤတံၢ်လဲၣ် ဃၢမံၤတံၢ်န့ၣ် တ့ဝဲ တ့ထီၣ်ဝဲဒၣ်စ့မံၤမးနီၤ မၤမးသ့ၣ်ခီစွဲသ့ၣ်န့ၣ် တ့ဝဲလၢယိၤလီၤ တ့ဝဲလၢဟုသးလီၤ တ့ဝဲလၢဃၢမံၤတံၢ်ဒၣ် အတၢ်ပှ့ၤဒိၣ်ရၣ်တခွးန့ၣ် နလဲၤပှ့ၤအီၤလၢက့ယိၤလၢသၢပီၢ်လွံၢ်ပီၢ်လၢ ယဲၢ်ပီၢ်လၢညါတဒၣ် နမ့ၢ်ပှ့ၤအီၤလၢ တရူးကီၢ်န့ၣ်မးနီၤ ဘၣ်ဃးလၢ ဃၢၤမုၢ်ထံအဝဲဒၣ် အမမကခီဆၢသ့ၣ်တဖၣ်န့ၣ် အမ့ၢ်လၢတၢ်သ့ၣ်တဖၣ်န့ၣ် တအိၣ်ဒီး အသိအချါနီတမံၤနီၤ ပှၤအီၣ်ဝဲန့ၣ်ယါ တၢ်ဆါဒီးဘျါနီၤ အတကဲထီၣ်တၢ်ဆူၣ်တၢ်ဆါနီတမံၤယါအဃိန့ၣ် ဘၣ်လၢဃၢၤမုၢ်ထံန့ၣ် အပှ့ၤဒိၣ်မးနီၤ တရူးနီၤ ဝဲအီၣ်တကျါနီၤ ဘၣ်ဃးဒီးကၠီန့ၣ် အဲၣ်ဒိးတဲယဲကနီၤ ဘၣ်မနုၤလဲၣ် ပဝဲန့ၣ် ပှၤထံပှၤကီၢ်န့ၣ် ပှၤထံပှၤကီၢ်န့ၣ် ပှၤမ့ၢ်တဲန့ၣ် ပှၤကနၣ်မးနီၤ ကီၢ်အ့ရှါဖဲန့ၣ် ကီၢ်ကၠီၣ်တဲာ်တကနၣ်က့ၤ တၢ်ထံကီၢ် ကီၢ်အ့ရှါ အစံယၤကီၢ်န့ၣ် အိၣ်ဝဲဘ့ၣ် 10 မးနီၤ ခဲအံၤအါထီၣ်တဘ့ၣ်နီၤ တံၤမီနီၤ ရှ့တံၤမီ တံၤမီကအါထီၣ်တဘ့ၣ် ခဲကကဲဝဲ 11 ဘ့ၣ်မးနီၤ ဒီးနပှဲၤစံထီၣ်ဝဲဒၣ်ကီၢ်အ့ရှါလံဘျီန့ၣ် နကဘၣ်ကနၣ်ဝဲဒၣ်တၢ်သိၣ်တၢ်သီမးနီၤ ပှၤတနံၣ်န့ၣ် လီၤဘၣ်ဝဲဒၣ်ပှၤပၢလၢစ့ၣ်နီၤတဂၤမး တၢ်တနံၣ်ညါ လီၤဘၣ်ပှၤပၢလၢစ့ၣ်နီၤလၢအဝဲဒၣ်မလ့ရှါမးနီၤ မလ့ရှါအဃိန့ၣ် အဝဲကဲဝဲဒၣ်ပှၤပၢလၢစ့ၣ်နီၤအဃိန့ၣ် တၢ်မ့ၢ်တဘၣ်ဘၣ်လၢအကီၢ်ဘ့ၣ် 10 11 ဘ့ၣ်အကျါန့ၣ် မ့ၢ်တဘၣ်န့ၣ် အဝဲမ့ၢ်တဲန့ၣ် ပှၤဘၣ်ဒိကနၣ်မးနီၤ ကီၢ်ကၠီၣ်တဲာ်န့ၣ် ပှၤတဲဒိကနၣ်နီၤ လၢအဝဲဒၣ် Cambodia နာ်က့န့ၣ် ဒိကနၣ် တၢ်မၤလၢပဒိၣ်န့ၣ် ဒိကနၣ်လၢသုးဂီၤဒ်သ့ၣ်ညါဘၣ် သုးဂီၤတၢ်စုကဝဲၤလၢစုပူၤနီၤ နယၤမၤ နမၤယၤမ့ၢ်တဘၣ်ယၤ မ့ၢ်ဘၣ်ခးတခးထီၣ်လီၤတၢ်န့ၣ် ထိၣ်သတြီၤဒီးအဝဲဒၣ်န့ၣ်တသ့ဘၣ်. မ့ၢ်ကီၢ်ပယီၤဒီး လၢအစးထီၣ်ဒုး အစးထီၣ်သ့အနး အပူၤကွံာ် 47 နံၣ်နုာ်လီၤလံမးနီၤ. ပှၤဃ့အီၤတၢ် တၢ်အၢၣ်လီၤယဲၢ်ထံၣ်မးနီၤ, ဒ်အကမၤထွဲဝဲန့ၣ် သိလၢဘၣ်ဝဲဒၣ်တၢ်အစံယၤထံကီၢ်တၢ်သိၣ်တၢ်သီန့ၣ် ပှၤဃ့နၤတၢ်တထံၣ်ဘၣ်တမၤထွဲဘၣ်နီၤ. မၤလၢကၢ်ကျိၣ်ကၢ်ကျါန့ၣ် ပတကနၣ်ဃုာ်အီၤမးနီၤ ခဲနီၤ တကနၣ်ဃုာ်အီၤမး, တၢ်မၤလၢထံကီၢ်လၢကဲဘူးဒီး ကီၢ်ကၠီၣ်တဲၣ်ဂ့ၤ ကီၢ်လၢ ကီၢ်တၢ်ကဲဘူးဒီးကအိၣ်ဝဲဒၣ်လီၤနီၤ. Cambodia တကဲဘူးဘၣ်, Cambodia န့ၣ် အိၣ်လၢ လၢခီတပၤလၢအဝဲန့ၣ်နီၤ, အကဲဘူးလၢလီၤနီၤ, လီၤကီၢ်, Vietnam မးတကဲဘူးဘၣ်နီၤ. ကန့ၣ်အဃိန့ၣ် ပှၤဘၣ်ရ့ဒီးအီၤန့ၣ်မး, မ့မ့ၢ်အတၢ်ဖံးတၢ်မၤန့ၣ် ပှၤတဘၣ်သးနီတဂၤဘၣ်. ကီၢ်ကၠီၣ်တဲၣ်ဃီဒီးကဲဘူးအီၤ တၢ်လီၢ်အါကတၢၢ်နီၤ, ကီၢ်ဆၢအကံလိ 2000 ဘျဲၣ်နီၤ. ကီၢ်ကၠီၣ်တဲၣ်ဒီးကီၢ်ပယီၤ အဝဲဒၣ်ဆၢကဲဘူးနီၤ. ကန့ၣ်မ့ၢ်အီၤလဲၣ်န့ၣ် အဝဲ တကွၢ်တၢ်လၢထံခိကီၢ်ဖိ တကွၢ်တၢ်လၢ ကမျၢၢ်ထံဖိကီၢ်ဖိနီၤ, မ့ၢ်တဲတၢ်ဃီန့ၣ် တဲလၢ ပြည်သူ ပြည်သူ ကိးထီၣ်လၢကမျၢၢ်ထံဖိကီၢ်ဖိ ဘၣ်ဆၣ်နာ်က့န့ၣ် ကွၢ်လီၤတၢ်လၢအကစၢ်အဂီၢ်ဒီး အသုးတဒူၣ်အဂီၢ်ဒီး အဟံၣ်ဖိဃီဖိအဂီၢ်လီၤနီၤ. နာ်တက့န့ၣ် အဝဲန့ၣ် အတၢ်ကွၢ်လီၤကစၢ်အဂီၢ်နာ်က့န့ၣ် အတၢ်မၤလၢအမၤဝဲန့ၣ် လူၤဝဲလၢအကစၢ်တၢ်သိၣ်တၢ်သီလၢကွဲးပာ်ဝဲတၢ်န့ၣ် မၤဝဲန့ၣ်လၢပှၤဟီၣ်ဒီဖျၢၣ်တဲအီၤတသ့ဘၣ်နီၤ. တဘျီယကစးတဲဒီးလၢ ဘၣ်ကမ့ၢ်အီၤလၢတၢ်ကစီၣ်လီၤနီၤ. မ့ၢ်အီၤလဲၣ်န့ၣ် ခဲအံၤန့ၣ် လါတဘ့ၣ်လၢာ်မးနီၤ ကကိးဝဲတၢ်အိၣ်ဖှိၣ်, ကိးတၢ်အိၣ်ဖှိၣ်န့ၣ် အဝဲဒၣ်ကဖျဲးသ့ဝဲဒၣ်သုးတၢ်ပၢတၢ်ပြးမး ခီမ့ၢ်နီၤ, ခီမ့ၢ် ခဲအံၤန့ၣ် အဝဲသ့ၣ်အနးဝဲ ကဲဝဲဒၣ်သုးတၢ်ပၢတၢ်ပြးနီၤ, အတၢ်ပှဲၤထီၣ်ဝဲဒၣ် 4 နံၣ် 4 နံၣ်ဘျဲၣ်လံမးနီၤ, နုာ်လီၤ 5 နံၣ်လံ. အတၢ်န့ၣ် မ့မ့ၢ် 4 နံၣ်န့ၣ် လၢမဟါကအိၣ်ဝဲဒၣ် လါ January လါ February ထီၣ်တသီန့ၣ် ပှဲၤဝဲဒၣ် 4 နံၣ်တီတီလံ. ခဲအံၤနုာ်လီၤဝဲ 4 နံၣ်ဒီး 6 လါလံမးနီၤ. ကန့ၣ်အဃိန့ၣ် ကတိၤဝဲဒၣ်ဆူမဲာ်ညါတံၢ်တံၢ်န့ၣ် အမ့ၢ်မၤလၢအတၢ်သိၣ်တၢ်သီအကွဲးဝဲဒၣ်ပျံၤဝဲ အတိဝဲန့ၣ်မး တၢ်မၤအအၢၣ်လီၤဝဲလၢကမၤရွေးကောက်ပွဲန့ၣ် ကမၤနၤတၢ်ဃုထၢနီၤ. ကန့ၣ်အဃိန့ၣ် အဝဲဒၣ်ကမၤဝဲလၢအတၢ်သိၣ်တၢ်သီလၢအတၢ်ကဘၣ်ဝဲဒၣ် 2008 တၢ်ဘျၢတၢန့ၣ်မးနီၤ. တၢ်တလါညါအံၤလၢာ်လီၤန့ၣ် ကကိးဝဲတၢ်အိၣ်ဖှိၣ်လၢဘၣ်ဃးလၢသုးပၢပြးန့ၣ် ကဖျဲးသ့ဝဲလီၤန့ၣ်ယါ, အဝဲကမၤက့ၤဝဲလၢ ယာယီသမ္မတ မးနီၤ, ခီမ့ၢ်လၢဝဲဒၣ် ကီၢ်ခိၣ်အဝဲဒၣ် ကီၢ်ခိၣ် အတၢ်စိတၢ်ကမီၤမးနီၤ, တဘျီန့ၣ် မ့ၢ်တၢ်ခါန့ၣ် မ့ၢ်အဝဲကမၤတၢ်ဃုထၢန့ၢ်မးနီၤ, အမ့ၢ်မၤလၢသုးအနးန့ၣ် မၤတၢ်ဃုထၢန့ၢ်ဘၣ် ကန့ၣ်အဃိန့ၣ် ဒီး အကဲပှၤသ့အနးအခိၣ်ဒီး မ့ၢ်ဒၣ်မ့ၢ်အီၤလဲၣ်န့ၣ်နီၤ, အကဲဒီး ယာယီသမ္မတ ဒီးမ့ၢ်အီၤလဲၣ်န့ၣ် အဝဲဒၣ်ကမၤဝဲဒ်မးနီၤ အဒိ အနးလၢ တၢ်စိတၢ်ကမီၤလၢအိၣ်ဝဲလၢ သုးအတၢ်စိမးတဂၤန့ၣ် အဝဲဒၣ်က ယိးသ့ဝဲဒၣ်ဘျီနီၤ, ကအးလီၤဝဲတၢ်စိတၢ်ကမီၤလၢ ယာယီသမ္မတ န့ၣ် ကအးလီၤဝဲလၢ အမ့ၢ်အီၤလဲၣ်စုပူၤနီၤ, မ့ၢ်အီၤလဲၣ်ဒီးအးလီၤမ့ၢ်အီၤလဲၣ်စုပူၤနီၤ, တၢ်တခါန့ၣ် ပှၤတဲဝဲဟးသၣ်လီၤနံၤရၣ်နီၤ, အဝဲဒၣ် အဝဲအဲၣ်ဒိးဖီၣ်ဝဲတဂၤဃီဒီးနီၤ, တၢ်အနးရှ့မးနီၤ, တၢ်လၢအနးရှ့န့ၣ် အိၣ်လၢအစုပူၤန့ၣ် မၤသ့ခဲလၢာ်မး ဒ်သိးတဲနီၤ, နမၤတဘၣ်ကဘၣ် အိၣ်လၢနကဘၣ်ဒုးပှဲၤတဲလီၤ, ဒီးပကဒုးအီၤန့ၣ်မ့ၢ်လဲၣ်န့ၣ် ပဒုးအီၤဒီး ပမ့ၢ်တဃူမ့ၢ်တဖိးထီၣ်ဘၣ်န့ၣ် ပဒုးထီၣ်တလီၤပှီၤဘၣ်, အပူၤတ့ၢ်ကွံာ်န့ၣ် ပဒုးထီၣ်န့ၣ် ဖးဃူလံ, ဒ်သိးလၢအဝဲ TNLA NDAA စးထီၣ်ဒုးဝဲလၢနပၤန့ၣ် ကမ့ၢ်ဒုးတုၤလၢခဲအံၤ တုၤလီၤလၢဝ့ၢ်တကူၣ် လၢဝ့ၢ်တကူၣ်လဲၣ် မါတလ့လိၣ်တဲလၢၤဘၣ်နီၤ, တၢ်နီၢ်ဆိဒီးနီၢ်ဆိဟဲလီၤန့ၣ် ပြင်ဦးလွင် ပြင်ဦးလွင်လီၤ မါတလ့ဒီး ကန့ၣ်အဃိန့ၣ် အဝဲဒၣ် မ့ၢ်အီၤလဲၣ်ဃီန့ၣ် အဝဲ ဘၣ်သ့ၣ်န့ၣ် အကွဲးတရူးဒီး တရူးအဖီၣ်ဃံဆီတနံၤဒၣ်လၢ NDAA ဒီး NDAA ပှၤဟ့ၣ်လီၤကဒီးလါၡိ တဘျီခါန့ၣ်လၢ TNLA ပလီၢ်သ့ၣ်တဖၣ်န့ၣ် တဟ့ၣ်လီၤကဝဲဃ့ဝဲန့ၣ်ဃ့ဝဲမး တဟ့ၣ်ဘၣ်နာ်က့ဒီးကဒုးဝဲ ဒုးဝဲဒၣ်နီၢ်ဆိတၢ်န့ၣ်တပှၢ်တၢၢ် လၢတၢ်ဝီလီၢ်လၤဂၤနာ်က့န့ၣ် ကစဲးဒုးဝဲမးနီၤ. ကန့ၣ်အဃိန့ၣ် အဝဲလၢ အတၢ်မၤအိၣ်ဒီးအမၤဝဲ ပတၢ်မၤပမၤမးနီၤ. ဆိကမိၣ်တသ့ ဆိကမိၣ်ဆံးတသ့သိးပတဲနီၤ. ဒီးဝဲလၢကညီကီၢ်စဲၣ်တပၤ ဒ်သိးတၢ်အိၣ်သးခဲအံၤနာ်က့န့ၣ် နကကွၢ်ဒီးလၢ လၢပူၤတ့ၢ်ဝဲန့ၣ် ကၠိဒိအကီးကရၢအကျဲလံသ့ၣ်တဖၣ်န့ၣ် ပဝဲတၢ်ပၢဆှၢကရၢသုးမုၢ်ဒိၣ်သ့ၣ်တဖၣ် သုးပာ်ဖှိၣ်သ့ၣ်တဖၣ် ထီၣ်ဆ့ၣ်နီၤန့ၢ်လၢကၠီလံနီၤ. အဝဲသ့ၣ်န့ၣ် အတၢ်ဆဲးကျိးမးတအိၣ်လၢၤဘၣ်နီၤ အောင်ဆန်းသုးကျိၤန့ၣ် ခဲအံၤဒီးန့ၣ် ဒ်သိးကစၢ်ပာ်ဖျါသ့ၣ်ညါကွၢ်လီၤ အဝဲ အ Burma Channel လၢအတၢ်ဒုးန့ၣ် ကတဲဝဲလၢထီၣ်သ့န့ၢ်က့ၤကၠီလံမးနီၤ ဆ့ၣ်နီၤကျဲဒီးတကျိၤန့ၢ်လံန့ၣ် တၢ်မၤ လၢအဝဲဒၣ် အောင်ဇေယျ ဒီးအဝဲသ့ၣ်တၢ်လီၢ်န့ၣ် အဝဲသ့ၣ်ဃီန့ၣ် ဆဲးကျိးသးန့ၣ်လံဧါ. မ့ၢ်န့ၢ်သိးပတဲန့ၣ်မး ခဲအံၤန့ၣ် အနီၣ်ဂံၢ်နီၣ်ဒွးအါနီၤ. မ့ၢ်ဆ့ၣ်နီၤမ့ၢ်န့ၢ်ဒီးဘျီန့ၣ် ကဟဲထီၣ်တဃုတဃုန့ၣ် ကဟဲတုၤဒီးဝဲလၢ မတၤလဲၣ် သင်္ဃန်းညီနောင်သ့ၣ်လၢဝဲဒၣ် သ့ၣ်ဃါလီၤတီၢ်နီၤ လၢရၤမတံဝ့ၢ်သ့ၣ်တဖၣ်န့ၣ်နီၤ. ကန့ၣ်အသိးန့ၣ် တၢ်ကစီၣ်ပာ်ဖျါန့ၣ်ဒီး ပတဲတၢ်ကစီၣ်န့ၣ် ထံၣ်ဘၣ်တဟီနီၤ. တဲဝဲလၢ DKBA သ့ၣ်တဖၣ်န့ၣ် တကးဒီး BGF န့ၣ် ဖးဃုာ်န့ၣ် တမၤစၢၤဝဲဒၣ်မီၤစိရိၤမးနီၤ. ဟဲထီၣ်န့ၣ် တဒုးဝဲ တဲလၢ DKBA ဖုပူၤဘ့ၣ်အပှၤနီၤ ပထံၣ်ပှၤတီၢ်ထီၣ်လၢ line ပူၤတခါနီၤ DKBA တစဲးပှၤဒဲးလီၤနီၤ. ဒီးလံာ်တခိၣ်ဖးဘီမးနီၤ ခိၣ်ဖးဘီနီၢ်နီၢ်နီၤ ကွဲးလီၤဝဲ တၢ်ကစီၣ်ခိၣ်တၢ်အလီၢ်လၢတရ့မးနီၤ. ပှၤကဒုးပှၤထံၣ်ဘၣ်ကွၢ်နီၤ တဲဝဲလၢ DKBA ဒီး မင်းအောင်လှိုင် မးနီၤ အသုးမုၢ်ဒိၣ်ခးလိာ်သးတဲကနီၤ ဒီး DKBA လၢန့ၣ် ခး အဝဲဒၣ် မင်းအောင်လှိုင် အသုးမုၢ်ဒိၣ်ခးပယီၤသုးဒုးတထၢဝဲနီတဘျီမးနီၤ. တၢ်မၤလီၤလၢရ့န့ၣ် ခီဒီး DKBA လၢတဲလၢပယီၤကျိာ်နီၤ မ့ၢ်အခးသီတမံၤသ့ၣ်ညါလီၤတံၢ်ဘၣ် အကွဲးအီၤဒီး ကွဲးယဲန့ၣ်နီၤ ဒ်သိးလၢ ကွၢ်အခိၣ်တီပဖးကမုာ်ယဲန့ၣ်ခီ ယကွၢ် ယကွၢ်ထံတဝီခံဝီညါ အတဲဒၣ်လၢပယီၤကျိာ်လၢလဲၤယဲန့ၣ် ပှၤ DKBA ကျါန့ၣ် ဒီး DKBA ဒီး တမ့ၢ်ပယီၤသုးဘၣ်နီၤ ဘၣ်လၢအတၢ်စုကဝဲၤဒီးကွၢ်တယၤဘၣ်နီၤ တၢ်ဝဲကီၢ်သူလ့ၤကျိကျါန့ၣ် ARA AK ARA 79 တၢ်ကျါန့ၣ်လဲၣ်နီၤ ပယီၤကျိတပာ်နီၢ်ခိဘၣ်နီၤ. မ့ၢ်ဘၣ်တဲလၢ ပဝဲဒၣ် KNU PDF ဖိသ့ၣ်တဖၣ်န့ၣ် ခါန့ၣ်အါတက့ၢ်ဖီၣ်ပယီၤကျိလဲၤလဲၤလီၤနီၤ ဒီးအပှ့ၤဝဲတန့ၢ်ဘၣ်ဒီး သ့န့ၢ်ပယီၤတၢ်ဒီးကဘၣ်ဖီၣ်ကျိလီၤန့ၣ် ခးဝဲပ့ၢ်တလဲၣ်ထးထးယဲလဲၣ်နီၤ. ကန့ၣ်အသိးန့ၣ် တဲတၢ်ဖဲလါ လါတဘ့ၣ်လၢအံၤန့ၣ် အဝဲသ့ၣ်ကကွဲးတၢ်အိၣ်ဖှိၣ်လီၤန့ၣ် သိးတဲမနီၤ ကပတုာ်ဝဲဒၣ်သုးတၢ်ပၢတၢ်ပြးလီၤန့ၣ် ကမၤက့ၤဝဲလၢ ခီပညီ ယာယီသမ္မတ တၢ်ပၢတၢ်ပြးမး ဒီးန့ၣ်ဃုလါတီၢ်ပူၤန့ၣ် ကမၤဝဲတၢ်ဃုထၢန့ၣ်လီၤနီၤ. မ့မ့ၢ်လၢဘၣ်ဃးလၢအဝဲဒၣ် ကီၢ်စဲၣ်နီၤ ပြည်နယ်နဲ့တိုင်း ဝဲဒၣ်အကိတိာ်ခိၣ်သ့ၣ်တဖၣ်န့ၣ် တဆီတလဲနဘူးဘၣ်မနီၤ. ကဆီတလဲဝဲလၢသုးတၢ်ပၢတၢ်ပြးလၢအခိၣ်ဒိၣ်နၢ်ထီလၢ နေပြည်တော် သ့ၣ်တဖၣ်နီၤ. တၢ်မ့ၢ်အမံၤအသၣ်နာ်က့န့ၣ် ကကိးတလဲဝဲဒၣ် အနီၢ်ခါအံၤန့ၣ် အကိးလဲန့ၣ် နစက မနီၤ နိုင်ငံတော် စစ်ဆင်ရေး စက နီၤ. အဝဲဒၣ် နစက န့ၣ် မ့ၢ်အခီပညီထီလဲၣ်နီၤ. နစက န့ၣ် နိုင်ငံတော် မ့ၢ်လဲၣ် နနီၤ စ န့ၣ် နိုင်ငံတော် စစ်ဆင်ရေး ကွပ်ကဲရေး အုပ်ချုပ်မှု မး စစ်ကောင်စီ နီၤ နိုင်ငံတော် စစ်ဆင်ရေး အဝဲဒၣ် စစ်အုပ်ချုပ်မှုကောင်စီ နိုင်ငံတော် စစ်အုပ်ချုပ်မှုကောင်စီ နဖျၢၣ်န့ၣ် န နိုင်ငံတော် နီၤ စ န့ၣ် အဝဲဒၣ် စ န့ၣ် အဝဲဒၣ် သုးတၢ်ပၢတၢ်ပြးနီၤ စစ်အုပ်ချုပ်ရေး က ဖျၢၣ်န့ၣ် ကောင်စီ မနီၤ ကောင်စီ ဒီးအဝဲဒၣ်ပဒိၣ်န့ၣ်နီၤ နစက န့ၣ် အဝဲဒၣ်ကယိသ့ဝဲအမံၤတဖျၢၣ်န့ၣ် ကိးတလဲမံၤလၢသီနီၤတဒၣ် ကန့ၣ်အသိး အဝဲဖျီတလဲဝဲဒၣ်မ့ၢ်ဝံၤလံတဘျီန့ၣ် တၢ်မ့ၢ်အမ့ၢ်ကွဲးန့ၣ် မၤလၢအတၢ်ထူးသီလၢကွဲးဘၣ်မနီၤ ဥပဒေပုဒ်မ တတဲလၢၤဘၣ် ပတဲလၢ 2008 အတၢ်ဘျၢ အဥပဒေ အဝဲဒၣ်အသဲစးတၢ်ဘျၢ အတၢ်မၤတၢ်မၤကနီၤ ကန့ၣ်ဃုလါတီၢ်ပူၤန့ၣ် ကဘၣ်ယွ့ဝဲဒၣ် ကဘၣ်မၤတၢ်ဃုထၢလၢအဝံၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်မ့ၢ်တၢ်အိၣ်ဖှိၣ်န့ၣ် ကမၤလၢလါတဘ့ၣ်လၢခဲ 29 သီ 29, 30, 31 သီ လါ June န့ၣ် ပှဲၤသီလဲၣ်နီၤ 31 သီနီၤ လါ June လါ 31 သီ ခဲအံၤ 29, 29, 30, 31 သီ ဆူမဲာ်ညါ 2 သီ 3 သီ လါထီၣ်ဘျီ လါအီကူးလါထီၣ်ဘျီန့ၣ် ကစးမၤတၢ်အိၣ်ဖှိၣ်နီၤ ကိးဝဲတၢ်အိၣ်ဖှိၣ်နီၤ ကန့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤလၢ ပမၤထံရူၢ်ကီၢ်သဲး ပှၤလၢ စိတ်ဝင်စား ထံရူၢ်ကီၢ်သဲး ပကဘၣ်ကနၣ်ထွဲမးနီၤ. ပမ့ၢ်တကနၣ်ထွဲဘၣ်န့ၣ် ပဆိကမိၣ်လၢ မင်းအောင်လှိုင် န့ၣ် အဝဲကအိၣ်လီၤ အကဒုးတၢ်ဒုးတနၢၤဘၣ်န့ၣ် အပှၤတကစံၣ်ဖျိယါန့ၣ် ပမ့ၢ်ထံၣ်ကၠိန့ၣ်မ့ၢ်ဘၣ်. အတၢ်တခါအံၤန့ၣ် အကဲဝဲလၢ point လီၤမးနီၤ. အတၢ်ဃုထၢမၤဝဲမ့ၢ်ဝံၤတဘျီန့ၣ် အမ့ၢ်ဆီလီၤပဒိၣ်ပပှၢ်န့ၣ် ကဲဝဲလၢ အဘၣ်တၢ်သိၣ်တၢ်သီလၢအကစၢ်ဒၣ်ဝဲတပၤမးနီၤ. မ့ၢ်မၤတၢ်သိၣ်တဘျီန့ၣ် ထံဂုၤကီၢ်ဂၤန့ၣ် တၢ်ကထီၣ်ကးဘၣ်ဖုးအီၤနီၤ. ဒ်သိး Donald Trump န့ၣ်ဒီးတဲဘၣ်ဝဲလံမး ကအဲၣ်ဒိး နာ်က့တၢ်ကစီၣ်နီတမံၤမံၤမ့ၢ်နီၤ တဲလၢအဝဲဒၣ်ကဆီၣ်ထွဲဝဲဒၣ် မင်းအောင်လှိုင် လၢ ကမၤဝဲဒၣ် ကမၤဝဲမုၢ်ကျိၤဝဲၤကွာ်မ့ၢ်နီၤ. ဘၣ်ဆၣ်နာ်က့တၢ်ကစီၣ်န့ၣ် ပဟးထီၣ်လၢဂၤန့ၣ် ထံၣ်ထီၣ်န့ၣ် တမၤဝဲဘၣ်နီၤ. Donald Trump လၢတဲဝဲနီၤ ပကမၤတၢ်န့ၣ်လီၤဆီဆီလၢအပှၤထံဖိကီၢ်ဖိလၢအဘၣ်ဃးလၢ အဝဲၤကျိၤဝဲၤဒ့အတၢ်ကရၢကရိမ့ၢ်နီၤ ပှၤကျါမ့ၢ်တမၤဘၣ်န့ၣ် တၢ်တကဲထီၣ်ဘၣ်နီၤ. ကန့ၣ်ဒီးမ့ၢ်ကဲဝဲ ရွေးကောက်ပွဲ မုၢ်ဘျီန့ၣ် Donald Trump န့ၣ်မ့ၢ်တူၢ်လိာ်ဒီး ဘၣ်တဲသ့ဘၣ်နီၤ Donald Trump န့ၣ် sorry အဘၣ်မနုၤအဃိလဲၣ်န့ၣ် လၢအဝဲဒၣ် အကတူၢ်လိာ်ဝဲန့ၣ် အဝဲအလိၤကီဝဲဒၣ်ကီၢ်ပယီၤက့ၤနီၤ ကီၢ်ပယီၤတၢ်ထိၣ်တၢ်အိၣ်က့ၤထံၣ်ဧါ. အဝဲမ့တမ့ၢ် အမ့ၢ်တရ့ဒီးကီၢ်ပယီၤဘၣ်ဒီး တရူးဂီၤဒီး ကရ့ဝဲဒၣ်တရူး ကဟံးဝဲတၢ်ထူးတၢ်တီၤလၢာ်မး ယန့ၣ်အဃိန့ၣ် အဝဲန့ၣ်က့ၤဘၣ်ဟဲပာ်သဲဝဲတကဲးတကဲးန့ၣ်မးနီၤ. ကွၢ်ဝဲလၢ ဃုလါမးနီၤ အတၢ်ဃုထၢမ့ၢ်ဝံၤန့ၣ် တကဟဲသးဒ်လဲၣ်. နာ်က့အတၢ်ဃုထၢန့ၣ် ဝဲဒၣ်လၢပတၢ်လီၢ်ဟီၣ်ကဝီၤလၢကညီကီၢ်မးနီၤ ကီၢ်သူလ့ၤပၢပြးဒီး ဒ်သိးဝဲဒၣ် ပဒိၣ်တီနံၤတဲဝဲဃီန့ၣ် တအဲၣ်ဒိးလၢကဲထီၣ်နီတစဲးဘၣ်နီၤ. နာ်က့ပမ့ၢ်ဃူလိာ်ပသးဒီး BGF မးနီၤ BGF န့ၣ်မ့ၢ်ဆၢထၢၣ်လၢဝဲလၢ KNU အဆိအချ့ဒီး ပမ့ၢ်မၤတၢ်ဃုထၢကအိၣ်ဒီး ပမ့ၢ်တြီဆၢတကိးန့ၣ် တၢ်တကဲထီၣ်ဘၣ်ကညီကီၢ်စဲၣ်ပူၤနီၤ. အကယွၤမဲလၢဖဲအဝဲဒၣ်လူၢ်ပျဲၢ်ဒီး လူၢ်ပျဲၢ်ဒီးဖးအါခံလိၣ်ဒံးတသ့ဘၣ်နီၤ ဒူသဝီပူၤလၢန့ၣ် ပဘၣ်လွံၢ်မး ပှၤမ့ၢ် မၤတံာ်တာ်မ့ၢ်န့ၢ်နီၤ ကယွၤလၢဖဲဖးအါဝ့ၢ်ပူၤဒီး လူၢ်ပျဲၢ်ဝ့ၢ်ပူၤခံဖျၢၣ်လၢ ကမၤမိၢ်မၤယွၤတဘူၣ်ဘၣ်အံၤနီၤ. ဒီးလၢသထိၣ်မးဒ်နီၤ သထိၣ်မးနီၤ ကဲဝဲဒၣ်လၢ ပဝဲဒၣ်ကီၢ်သူလ့ၤပၢပြးလီၤနီၤနီၤန့ၣ် တလၢၤကီၢ်စဲၣ်မးနီၤ သထိၣ်ဝ့ၢ် သထိၣ်ဝ့ၢ် ဘံလ့ဝ့ၢ် ကၠဲၣ်ထိဝ့ၢ်ဧါ တၢ်ကျါန့ၣ် ကမၤဝဲဒၣ်လၢဝ့ၢ်ပူၤဝ့ၢ်ပူၤန့ၣ် ကန့ၢ်မးနီၤ. မ့ၢ်တဝီဒူတဝီတၢ်ချၢဃံန့ၣ် မၤဝဲတန့ၢ်ဘၣ်လီၤတံၢ်လံနီၤ. ကန့ၣ်ပမ့ၢ်တြီဆၢတကိးတၢ် နာ်သက့န့ၣ် မ့ၢ်ကွၢ်လၢတၢ်သိၣ်တၢ်သီခီန့ၣ် ကညီကီၢ်စဲၣ်န့ၣ် တယွၤဝဲတၢ်လီၢ်န့ၢ်နီတတီၤဘၣ်န့ၣ် ဘၣ်ကွၢ်လၢ ရာခိုင်နှုန်းအတိုင်းအတာ မးနီၤ. ရာခိုင်နှုန်းအတိုင်းအတာ န့ၣ် အကယွၤဝဲဒၣ်တၢ်လီၢ်န့ၣ် မ့ၢ်ပှဲၤထီၣ်ဝဲဒၣ်ဖဲအတၢ်မျၢ်ကယၤန့ၣ် အတၢ်ရွေးကောက်ပွဲ န့ၣ် အတၢ် အောင်မြင် မးနီၤ. ကန့ၣ်အသိးန့ၣ် အဝဲဒၣ်သ့ၣ်ညါလၢတၢ် အောင်မြင် ဝဲန့ၣ် အတၢ်သိၣ်တၢ်သီအပူၤန့ၣ် အတၢ်ဘၣ်လိာ်သးဝဲန့ၣ် ကမၤဝဲဒၣ်တၢ်လီၤနီၤ. ဘၣ်မၤဒ်အံၤ အဘၣ်လၢ ရွေးကောက်ပွဲ ဆၢကတီၢ်ဘူးထီၣ်လံန့ၣ် လဲၤတၢၤလီၤန့ၢ် drone ဝ့ၢ်ပူၤန့ၣ် တၢၤလီၤပူၤပူၤန့ၣ်ဝဲလီၤ. ယန့ၣ်ထံဖိကီၢ်ဖိသ့ၣ်တဖၣ်လဲၤဆူဝဲမ့မ့ၢ်တဘူၣ်ဘၣ်န့ၣ်ဒီး အတၢ်ဟးဂီၤလီၤမးနီၤ. တၢ်ကစီၣ်ခဲလၢာ်န့ၣ် ယအဲၣ်ဒိးတဲပှဲၤလၢ်နီၤ တမ့ၢ်လၢတၢ်ဒုးကစီၣ်ဘၣ်. လၢမူခိၣ်တခိၣ်တၢတဘိန့ၣ် ဘၣ်လၢသုးက့သၢလၢပှၤလၢထီၣ်သ့တၢ်လီၢ်အခါန့ၣ် ဒုးအသမူဆိတနံၤခီဖျိန့ၣ် ခးတၢ်ဘၣ် တပျုၢ်တပျီၤနာ်က့ပှၤတသံတၢ်ဘၣ် သံဝဲတဂၤလၢ 27 သီန့ၣ် ပြည်သူ့စစ် ခးသံမးနီၤ မံၤလၢကိးတဲာ်ကိးရၤန့ၣ် ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤနီၤ စံးဘျုးမိၢ်သရၣ်မ့ၢ်လၢကွၢ်ယတၢ်ကစီၣ်အိၣ်ဆူၣ်လီၢ်ကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.